ဖဲနီၤ ဒီပုၢ်ဝဲၢ်နီၤ, လၢ ယဒီပုၢ်ဝဲၢ်မဲနီၤ, ယဒီပုၢ်ဝဲၢ်မဲ ယလဲၤဖီၣ်မဲမးနီၤ, လၢပအိၣ်ဝဲဒၣ် အဘ့ၣ် ပှဲၤညါနီၤ, ဘ့ၣ် 20 ဘျဲၣ်ဘၣ် တဘၣ်စ့ၢ်နီၤ, ယဖီၣ်လၢာ်ဝဲဒၣ် 20 ဘျဲၣ်နီၤ, 20 ဘျဲၣ်ဖီၣ်တဘၣ် ယဝဲစိ စိဝဲနီၤ, ဒီးဒီပုၢ်ဝဲၢ်ခွါလၢ ကွဲးလီၤဝဲဒၣ် က့ၤနီၣ်ဂံၢ်ဖးန့ၣ်လဲၣ်နီၤ, ဖးန့ၣ်ဝဲလဲၣ်, လၢ 6 ကလးလၢ 1 ကလးလၢမ့ၢ် 2 ကလးနီၤ, ဝဲလၢအံၤဝဲ တၢ်ဂ့ၢ်ဝဲတနွံ ဝဲတနွံတမၢနီၤ, တဘၣ်စ့ၢ်နီၤ, ဒီပုၢ်ဝဲၢ်ခွါ ဒီပုၢ်ဝဲၢ်ဟ့ၣ်ဘၣ်သးအံၤနီၤ, ကွၢ်ဒီး like လဲၤန့ၢ်ဝဲ share န့ၢ်ဝဲယနီၤ, ဝဲ subscribe န့ၢ်ဝဲယနီၤ, ကဲဒီးနီၤ, ဒီပုၢ်ဝဲၢ် လၢ YouTube channel ခရၣ်ထဲလဲၣ်နီၤ, ခရၣ်ထဲ ခရၣ်ထဲဝဲကဖူထီၣ်ခိၣ်သၣ်ဃံနီၤကၠိနီၤ, လၢန့ၣ် ယပှ့ၤပာ်ဝဲဒ်နီၤ, နီၤ, နီၤ, ကဲနီၤ, အဝဲနီၤ, ကွၢ်မ့ၢ်ဂ့ၤနီၤ, အဝဲဟ့ၣ်ဘၣ်သးအံၤနီၤ, ဒ်သိးဝဲခါဆူညါဒ်သိး နီၤ ယမ့ၢ်ဘၣ်စိစိစိဘၣ်န့ၣ် ယမၤကၠီညီပှၤလၢဃီဃီနီၤ, OK နီၤ, bye bye.